ဂီၤလၢအဂ့ၤနီၤ ဂီၤမီၢ်တကိး တံၤသကိး ဒီပုၢ်ဒီဝဲၢ် ကိးဒံကိးဂၤဒဲး လၢကွၢ်ယ clip video သ့ၣ်တဖၣ်နီၤ, ဒီးဝံသးစူၤယအီၣ်ဒီးတဘျုး, တၢ်ဝံသးန့ၣ် တဲတၢ်မ့ၢ်အီၣ်တဘျုးန့ၣ် မၤသး တဲတၢ်ယုၢ်တစဲးဖိမး ကလဲၣ်တယၤတဘၣ်က့ဘၣ်နီၤ, ပှၤလၢကျွဲ တကျွဲဘၣ်တဘျုးဘၣ် သ့ၣ်ညါဘၣ် ပှၤလၢကျွဲတဘျုးန့ၣ် သ့ၣ်ညါဝဲ, နာ်က့ယကကျဲးစၢးတဲလၢအလီၤကတၢၢ်မး, သုတ ဘုးတံၢ်ဘုးတၢ်ဒီးပျဲဒ်သိး ယသကိးကျိၣ်တဂ့ၤ, အဝဲန့ၣ်တၢ်အမဲတကူဘၣ်ဒီး အမဲတကူဘၣ် တဲတၢ်ဘၣ်တထံၣ်န့ၣ် ကနၣ်အဲၣ်သ့ဘၣ် ဘၣ်ကနၣ်ထံ, OK တဂီၤညါအံၤ ယဟဲဃ့တၢ်ဆၢကတီၢ်ဒီးဖုသရၣ်ဒိၣ်တဘျီဒီးနီၤ ဘၣ်မနုၤလၢ comment ပူၤန့ၣ် တဘျုးဂၤလၢအဲၣ်ဒိးသ့ၣ်ညါအါထီၣ်ဖုသရၣ်ဒိၣ်တၢ်လဲၤခီဖျိ, ဘၣ်ဃးတၢ်လၢအပူၤကွံာ်န့ၣ် တၢ်နီၣ်ထီၣ်ကွံာ်တၢ်နါတၢ်လီၢ်ခံတီၤ, တၢ်မုၢ်ဃၢ်ဖးဒိၣ်ခံဒု, လၢအဝဲနီၣ်ထီၣ်ကွံာ်ဝဲန့ၣ်ဒီး တၢ်အုၣ်သးအိၣ်လီၤတံၢ်လီၤဆဲးလၢဒူသဝီဝဲန့ၣ်ဒီး တၢ်မူထီၣ်ဂ့ၤထီၣ်ဂ့ၤဝဲဒီး ကဲထီၣ်ဝဲတၢ်အိၣ်ဖှိၣ် ကိးတီၤဒဲး တၢ်လီၢ်ဖဲဖုသရၣ်ဒိၣ်လဲၤအိၣ်န့ၣ် ကဲထီၣ်တၢ်အိၣ်ဖှိၣ်ကိးတီၤဒဲး, အဃိသတးန့ၣ် တဂီၤညါအံၤ ယအဲၣ်ဒိးဟဲသံကွၢ်ဖုသရၣ်ဒိၣ်န့ၣ် လၢတချုးဖုသရၣ်ဒိၣ်ဘျၢထံဒံးဘၣ်, တချုးစူၢ်က့ၤနာ်က့ၤတၢ်ဒံးဘၣ်န့ၣ် အဲၣ်ဒိးလၢဖုသရၣ်ဒိၣ်ကတဲပျဲယၤအဂ့ၢ်အကျိၤတစဲးဖိ. စံးဘျုးကစၢ်ယွၤလီၤ. ခဲအံၤန့ၣ် တဲဒၣ်ဒ်သိး သုကနၣ်ဒီး သးအိၣ်သ့နီၤ သးအိၣ် ယကလုၢ်ဒီး သုကကဲထီၣ်ပှၤလၢအဘၣ်ဆိၣ်ဂ့ၤန့ၣ်, အဃိန့ၣ်လၢကစၢ်ယွၤလၤကပီၤအဂီၢ်လီၤ. တၢ်ဘျုးလီၤ. တၢ်လၢယကတဲသုန့ၣ် လၢယနီၢ်ဆံးခါန့ၣ် တၢ် ယမိၢ်ယပၢ်န့ၣ် ယမိၢ်န့ၣ်ဘါသီခါ, ယပၢ်န့ၣ်ဘါတၢ်နီတမံၤဘၣ်. အဃိန့ၣ် အဝဲန့ၣ် အဝဲ ဒီး အီသံး, ယပၢ်န့ၣ်အီသံးဆူၣ်မး, အီသံးသိးယတကိးလၢတၢ်လီၢ်ခံဂၤအံၤန့ၣ်, တဲလိာ်ကွဲတၢ်လီၤတၢ်ကမၣ်တကိး. အဃိန့ၣ် အဝဲအီသံး, ဒီးလၢခံန့ၣ် တဲယမိၢ်န့ၣ် နၤဧၢ, တဲဝဲ, ပပှ့ၤအီသံးန့ၣ် ပစ့တအိၣ်ယံၤဘၣ်, အဃိန့ၣ် ဒိဆါ ဒိသံးဃီ, ဟဲဘၣ်ဒိက့ၤဒီးသံးဃီ, နမိၢ်တဲဘၣ်န့ၣ်, ယပၢ်တဲ, နပၢ်တဲနမိၢ်, မ့ၢ်, အဃိန့ၣ် နဘၣ်ဒိသံးန့ၣ်, နမ့ၢ်ဒိသံးန့ၣ် နဆါဒီးနကန့ၢ်ယ့ယ့, ယဲဒီးယအီဒီးယတလၢာ်လၢစ့လၢၤဘၣ်, ကိညၢ်ထီၣ်စဲးနၤ, ဖုသရၣ်ဒိၣ်တၢ်ခါကဒုးနဲၣ်ပှၤလၢတၢ်လီၢ်ခံဂၤအတခိၣ်နူာ်, အဝဲကက့ၤဒိသံးမၤဘ့ၣ်ဘၣ်, စဲးတီ, အဃိန့ၣ် အဝဲ ယမိၢ်ဒိသံးဒီး ယမိၢ်ဆါသံးဒီးန့ၢ်ဘၣ်စ့ယ့, ယပၢ်န့ၣ်အီသံးဒီးတလၢာ်စ့ယ့ဘၣ်, အဃိန့ၣ် အဝဲ မၤမၤဝဲဒ်န့ၣ် လၢခံဒီး လၢယနီၢ်ဒိၣ်ထီၣ်ဘျီ ယလဲၤ ယပၢ်န့ၣ်တဲလၢပဘၣ်လဲၤမၤ, ဘၣ်လဲၤမၤပှၤစ့ဘ့ၣ်န့ၣ်, မ့ၢ်တမၤဘၣ်န့ၣ် အဝဲဒၣ်စ့ဝဲန့ၣ်န့ၣ် ကလီၤဃီလီၤ, ပှၤစ့န့ၣ်, ပှၤစ့လီၤဃီလံမး, အဃိန့ၣ်တဲယကၠီန့ၣ်, တဲယကၠီဒီး, ယကၠီန့ၣ်တၢ်အဝဲ ဖိသၣ်ခွါဒီးအခါန့ၣ် အဂံၢ်ဘါအိၣ်ဒီး အဝဲသးဆူၣ်လၢကလဲၤမၤတၢ်, လဲၤမၤတၢ်န့ၣ် ယၤန့ၣ်ခါန့ၣ် ယကအိၣ် 5 နံၣ်ဧါ 6 နံၣ်ဧါ ထဲန့ၣ်ဒၣ်လီၤ. နကတိၢ်တၢ်န့ၣ်, တိၢ်တၢ်န့ၣ်လံ. အခီညါန့ၣ် ကစၢ်ယွၤအဘျုးဖှိၣ်လီၤ ယၤန့ၣ်, ကစၢ်ယွၤအဘျုးဖှိၣ်ဘၣ်ယၤလီၤဆီန့ၣ်, ဒီးလၢခံဒီးအဝဲ ကစၢ်ယွၤန့ၣ် အဝဲကၠီန့ၣ်တဲဒၣ်, ဒါ, နဘၣ်က့ၤလၢခီၣ်ဧါသ့နၤ, တၢ်အဝဲဒၣ် တၢ်က့ၤဝံအီၤဒီးဘုတဆၢခံဆၢဧါ တဲဝဲအဃိန့ၣ်, အဃိန့ၣ် နဘၣ်က့ၤလၢခီၣ်, က့ၤဘၣ်တၢ်, အဃိန့ၣ် နဘၣ်ပၢယၤလီၤ, တက့ၤဘၣ် နဘၣ်ပၢယၤလီၤ, အဃိန့ၣ် အဝဲ တုၤလၢအဝဲတပၢယၤလီၤ ယမၤဟီၣ်ယသးန့ၣ်, မၤက့ၣ်လီၤနၤလံ, မၤက့ၣ်လီၤနၤန့ၣ်, အဝဲတဲ ဒါဧၢ, မၤတသးဒ်န့ၣ်တဂ့ၤ ပက့ၤဝံအီၣ်ဘုဒီး ဘၣ်ကၠီၤဒီးနၤဒီးမၤကဲဧါ, ယကၠီန့ၣ်ဒီး မၤယၤတန့ၢ်လီၤဒီး ယတၢ်ယဟီၣ်ဒီး, အဃိန့ၣ် အဝဲက့ၤ က့ၤတီယၤလၢအဖံဘၣ်ခိၣ်, ပုၢ်ဒီးဘု, ပုၢ်ဒီးဘုလၢတၢ်ဖးလၢ်, အဝဲဝံဒီးဘု, ဝဲက့ၤကၠီ, အဃိန့ၣ် လၢခံ အဝဲ လၢခံန့ၣ် အဝဲဒၣ်အဘုန့ၣ် အဘုဟဲက့ၤကၠီၤတုၤလၢဟံၣ်, ဒီးလၢခံတဘျီန့ၣ် အဝဲမၤဒီးယၤဒ်န့ၣ်ဒီး တဲဝဲ ဒ့ဖိဧၢ, မၤလိာ်နနာ်အီၤ အခါအံၤ ပှၤကၠီဘၣ်ဝံအီၤဒီးဘု, က့ၤလၢနခီၣ်သ့လံဒီး တၢ်နအိၣ် လွံၢ်နံၣ်ယဲၢ်နံၣ်လံဒီး ဘၣ်ပုၢ်ယၤလီၤ. အဝဲတဲ နမ့ၢ်ပုၢ်နၤဒုး နဘၣ်ရူးလံတၢ်ထွံၣ်, နကၠီနကဲပှၤခရံာ်ဖိ, ယကၠီန့ၣ်ကဲပှၤခရံာ်ဖိ, ယကၠီန့ၣ်ဘျၢထံဝံၤလံ. ကဲ, တၢ်ဂ့ၢ်ခံခါလံနီၤ, ဖုသရၣ်ဒိၣ်ဟ့ၣ်ပှၤတၢ်ကူၣ်ဘၣ်ကူၣ်သ့အတၢ်လဲၤခီဖျိတၢ်ဂ့ၢ်ခံခါလံ. နာ်က့န့ၣ် မ့ၢ်ဘၣ်ဃးတဲလၢတၢ်အူန့ၣ် ယကတဲပျးဝဲယကူမီၣ်တကိးတဖျၢၣ်က့နီၤ, ဝံၤဘျီဒီး ကစဲးက့ၤလၢဖုသရၣ်ဒိၣ်ဖိသၣ်ခွါခါဒီး မၤဒ်တၢ်အူတခါဒံးဧါ, မၤသ့, မၤဒ်တခါန့ၣ် ဖုသရၣ်ဒိၣ်ဆိကမိၣ်ဘၣ် ယကတဲပာ်စၢၤတစဲးဖိနီၤ, ယဲဒၣ်န့ၣ် ဘၣ်ဃးလၢတၢ်အူတၢ်လိၣ်ဘၣ်န့ၣ် ယတကနၣ်ဃုဘၣ်, ယတန့ၢ်ဘၣ်, ယတကနၣ်ဃုဘၣ်ဃးလီၤ. ဒီးယတသ့က့ဘၣ်, ဘၣ်ဆၣ်သနာ်က့န့ၣ် အါစှၤဘျီ ဒီပုၢ်ဒီဝဲၢ်ဂိၤမီၣ်တကိးလၢ ပလဲၤအီၣ်တၢ်အီတၢ် ပှၤအီၣ်မူးအီၣ်ပှဲၤန့ၣ် ပှၤကဆၢခိၣ်န့ၣ် ပှၤဒီသဒၢလိာ်သးဂ့ၤမးနီၤ. ပဝဲဒၣ်န့ၣ် ပဒီသဒၢလိာ်သးက့ၤ, သုမ့တမ့ၢ်လၢပှၤယူၤထံဘါယွၤဒ်သိးပှၤဘၣ်ဒီး သုတိၢ်န့ၢ်အီၤသ့မး, နာ်က့ဝဲပတသိဘၣ်နီၤ. ယွၤစိကမီၤဒီသဒၢပှၤန့ၣ်လၢကၠီပြးထးလၢကၠီလီၤနီၤ. အဝဲဒၣ် ဒီသဒၢနအီသံးအီၣ်မ့ၤအဒိ မ့ၢ်အိၣ်လၢ ပှၤကွၢ်နၤတမုာ်ဘၣ်ကျါန့ၣ် အဝဲန့ၣ် ဒ်သိးလၢပှၤဟ့ၣ်အီနသံး ပှၤဒ့ၣ်န့ၢ်နသံးန့ၣ် ဘၣ်တဘျီဘျီကပာ်ဒီးတၢ်အူတၢ်လိၣ် ကဒုးနၤ သ့သ့နီၤ, နကဘၣ်ထံးဘၣ်ဒိက့ၤလၢနဟးက့ၤသ့သ့. တၢ်လၢဒီသဒၢလိာ်သးဂ့ၤကတၢၢ်လၢနလဲၤဆ့ၣ်နီၤဝံၤန့ၣ် နကသူဝဲန့ၣ် အူတၢ်ဘ့ၣ်ဟဲတၢ်ဘ့ၣ်က့ၤ, အူတၢ်ညၣ်ဟဲတၢ်ညၣ်က့ၤ, အူထးဟဲထးက့ၤ, အူလၢဟဲလၢက့ၤ, အူလ့ဟဲလ့က့ၤ, က့ၤလၢနကစၢ်ဒီးက့ၤသံးထီၣ်နကစၢ်ချၢ, အူတံၤတူာ်ပီမတၤသးဖးလီၤန့ၣ် ဖျီဝဲန့ၣ် ဘၣ်နီတမံၤဘၣ်, ပှၤဒ့ၣ်န့ၢ်နၤသံး ပှၤဒုးဒီးတၢ်အူတၢ်ပီမတၤ, ဒီပုၢ်ဒီဝဲၢ်နီၢ်ကီၢ်နီၤ တမ့ၢ်တၢ်လိာ်ကွဲဘၣ်, ယဲယဒီလၢ အဝဲပှၤတနီၤနီၤ ယတဲဘၣ်အတိၢ်ဝဲန့ၣ်ဒီး တၢ်ဘျုးဒိၣ်မးလီၤရၣ်ဝဲတဝဲ ယဲယတသိဘၣ်မး, အဝဲသ့ၣ်ပှၤသုးခိၣ်ဖိန့ၣ် ပှၤလၢတမ့ၢ်ပှၤယူၤထံဘါယွၤဘၣ်န့ၣ် သိဝဲမးတၢ်ခါန့ၣ်, အဒိန့ၣ် ပှၤကဒုးနၤဒီး ပတဲယလဲၣ် တၢ်ညၣ်လၢညါန့ၣ် တၢ်ဘ့ၣ်နီၤ ဆီၣ်ထီၣ်လၢနသးလါအိၣ်နဟုးဖၢပူၤအိၣ်ဒီးထးတနံၤသ့ၣ်တဖၣ်န့ၣ် ဒီးလၢဒီးလ့သ့ၣ်တဖၣ်န့ၣ် အဝဲန့ၣ် နကြီဆၢက့ၤန့ၣ်န့ၣ် ပူၤနၤခဲလၢာ်ခဲဆ့ ဒီးဖုသရၣ်ဒိၣ်တဲတၢ်အူမူကီၢ်ဒီး ဒီပုၢ်ဝဲၢ်လၢကဲပှၤစူၢ်က့ၤနာ်က့ၤတၢ်ရၢနသူအီၣ်ကြီတဂ့ၤမး, ဘၣ်ဃးလၢတၢ်မၤသ့ၣ်ဖးတၢ်ဝ့နာ်က့ဒီး သုတိၢ်မ့ၢ်န့ၢ်ဒီးဂ့ၤက့ၤ, ကဲဖုသရၣ်ဒိၣ်နတဲအိၣ်တဖျၢၣ်ဒံးဧါ, အဝဲဒၣ်တဲမုၣ်ကီကတၢၢ်တကဲးန့ၣ်နီၤ, အဝဲဒၣ် တၢ်ပိာ်မုၣ်တဂၤန့ၣ် အဝဲတိၢ်ဝဲန့ၣ်, ဒီးလၢပှၤကၠိဖိဖဲန့ၣ်န့ၣ် ကိးလၢတၢ်မျၢ်ထူဧါ, ကိးလၢ စီၤဟၤရိဧါ, အဝဲဒၣ် ပှၤလၢညါန့ၣ် ဖံသရၣ်မုၣ်တဂၤန့ၣ် ဟဲသူၣ်ရူတၢ်ဖဲန့ၣ်အဃိန့ၣ် အဝဲကိးန့ၢ် အလံၤ ပှၤအိၣ်ဖျဲၣ်ဒီးန့ၣ်အမံၤဒ်န့ၣ်, အဃိန့ၣ် အခါအံၤန့ၣ် ပနွဲၣ်ပူၤန့ၣ် ကဲထီၣ်တၢ်အိၣ်ဖှိၣ်လံ. လၢကီၢ်ပယီၤဘၣ်န့ၣ်နီၤ, ကီၢ်ပယီၤ, အိၣ်ဘူး အိၣ်ဘူး ကီၢ်ကရံးတၢ်ပှဲၤဖဲန့ၣ်, အဃိန့ၣ် ကဲထီၣ်တၢ်အိၣ်ဖှိၣ်လံဒီး စံးဘျုးကစၢ်ယွၤက့ၤ, ဝဲဒၣ်လၢခံ တဲဘၣ်သုဒီးလၢတၢ် ပလၢဖိသၣ်ခွါခါန့ၣ် တၢ်ပဘၣ်လီၤ ခီညီတချုးလၢထံဘၣ်, တချုးလၢထံဘၣ်န့ၣ် ခီညီ ပမ့ၢ်လဲၤအိၣ်သကိးမုၣ်ကနီၤန့ၣ် ပလဲၤဒ့န့ၢ် လဲၤဒ့န့ၢ်ပီၢ်ဝါလၣ်, လဲၤဒ့န့ၢ်ပီၢ်ဝါ, ပီၢ်ဝါန့ၣ်အိၣ်ယီၤတၢ်ဒိၣ်, ပီၢ်ဝါန့ၣ် ပီၢ်မ့ၤဆွံလီၤ, ပီၢ်မ့ၤဆွံ, ပီၢ်မ့ၤဆွံလၣ်န့ၣ် ပှၤကိးလၢပီၢ်ဝါလၢ ပှၤအူရၣ်ဒီးန့ၣ်န့ၣ် ကိးလၢပီၢ်ဝါ, အပီၢ်ဝါလၣ်န့ၣ် အဝဲဒၣ် ပီၢ်ဝါလၣ်အကၠီၣ်န့ၣ် လဲၤဒ့န့ၢ် ထဲ ကနသၢဒုဂၤထဲန့ၣ်, အူပီၢ်ဝါလၣ်, အဝဲန့ၣ် အူပီၢ်ဝါလၣ် တဲဝဲတၢ်အူန့ၣ် အူပီၢ်ဝါလၣ် ကၢ်ဘဲဘျ့, အူကၠီတုၤဃီၤနီၢ်ကွၢ်ဂ့ၤ တၢ်န့ၣ် မတၤဒိၣ်ဝဲန့ၣ် တၢ်ဘၣ်မဲာ်လီၤ, တၢ်ဘၣ်မဲာ်, တၢ်ဘၣ်မဲာ်လီၤ တၢ်ခါအံၤ ဘီတိၢ်န့ၢ်ကါ, တၢ်တဂၤအံၤ တမၢတိၢ်န့ၢ်ဘၣ် ကဲကဟးမၤတိၢ်တၢ်, အူပီၢ်ဝါလၣ် ကၢ်ဘဲဘျ့, အူကၠီတုၤဃီၤ, အူကၠီတုၤဃီၤနီၢ်ကွၢ်ဂ့ၤ, ဝံၤဘျီန့ၣ် သၢဝီယ့ၤ, သၢဝီယ့ၤ, ဖးယၤန့ၣ်နီၤ, ဖး ဆွံနုာ်လီၤ ဆ့ကၤထၢ, ဆ့ကၤထၢဝံၤဒီးလဲၤန့ၣ်, တဲဒၣ်မုၣ်ကီၤလံၢ်, အပှၤမုၣ်ကနီၤန့ၣ် ကွၢ်နၤဂ့ၤနၤနၤ, တဲဒၣ်ဒီးနၤမုာ် နသးမုာ်ဒိၣ်မး, နာ်က့ ပဘၣ်အၢၣ်လီၤပသးလၢ ပတမၤကြီတၢ်ဘၣ်, ပတမၤကြီတၢ်ဘၣ်, တမၤတၢ်ကမၣ်ဘုကမၣ်ခွါ ပှၤပိာ်မုၣ်န့ၣ် အဲၣ်နၤဂ့ၤနာ်က့ တဘၣ်မၤဘၣ်, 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 ဒီးအဂၤတခါဒီးန့ၣ် လၢအဝဲ ဖီဂ့ၢ်ဂီၤန့ၣ်, ဖီဂ့ၢ်ဂီၤ, ဖီဂ့ၢ်ဂီၤ, အူဖီဂ့ၢ်ဂီၤနွံဒ့, အူဖီဂ့ၢ်ဂီၤ, အူဖီဂ့ၢ်ဂီၤ, အူနွံဒ့တယုၢ်နွံသီ, အနဟးက့ၤန့ၣ်ဘၣ် ပိာ်မုၣ်နသးတယုၢ်နၤနွံသီဒံး, နွံသီ, အဘၣ်လဲၤဟံးန့ၢ်ဖီဂ့ၢ်, ဖီဂ့ၢ်ဂီၤအကၠီၣ်နွံကၠီၣ်, နွံကၠီၣ်နီၤ, အနာ်က့န့ၣ် အဝဲန့ၣ်အတၢ်သိၣ်တၢ်သီအိၣ်, တၢ်နွံသီတီၢ်န့ၣ် တဘၣ်လဲၤလၢၤဘၣ်, တဘၣ်လဲၤလၢၤလၢဒၢးလ့ၣ်တက့ၢ်ဘၣ်. မ့ၢ်လဲၤန့ၣ် ခီညီ ကကဲထီၣ်တၢ်ဟးဂီၤ ကမၣ်မုၣ်ကမၣ်ခွါလီၤ. ခီညီတၢ်အဝဲသးသယုၢ်နၤန့ၣ် ကွၢ်လၢ်နကျဲ နွံသီတီၢ်ဝဲန့ၣ် ကဟဲဧါ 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 ကဟဲဧါဒ်န့ၣ်, ကွၢ်ဝဲ သးမုာ်ထီၣ်ဒု နဲဂီၤဒု နပာ်သူၣ်ပာ်သးလၢ အဝဲန့ၣ် တၢ်အူအတၢ်သိၣ်တၢ်သီ, တၢ်အူန့ၣ်အိၣ်ဒီးအတၢ်သိၣ်တၢ်သီ, အခီပညီနမ့ၢ်မၤ နလဲၤအိၣ်ကိးမုၣ်ကနီၤဝဲန့ၣ် နမ့ၢ်ကျီထီၣ်တၢ်အူဝဲန့ၣ် နွံသီန့ၣ် နတဘၣ်လဲၤလၢၤတလ့ၣ်တက့ၢ်ဘၣ်. နွံသီနတဘၣ်လဲၤဘၣ်. မ့ၢ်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  နမ့ၢ်လဲၤန့ၣ် ခီညီကဲထီၣ်တၢ်ဒဲးဘး, တဘၣ်လဲၤဘၣ်အဃိန့ၣ် တလဲၤလၢၤဘၣ်. အဃိန့ၣ် ပတဲဒီးပအိၣ်မူလၢဟီၣ်ခိၣ်ချၢန့ၣ် ခီညီ မုၣ်ကီၤလံၢ်အစိကမီၤန့ၣ် ဒိၣ်မးနၤဧၢ, ခီညီမုၣ်ကီၤလံၢ်အစိကမီၤဒိၣ်နာ်က့န့ၣ် အတနၢၤကစၢ်ယွၤဘၣ်, တနၢၤကစၢ်ယွၤအစိကမီၤဘၣ်. မ့ၢ်တဲဘၣ်နၤလၢ မုၣ်ကီၤလံၢ်ဟဲဆ့ၣ်နီၤလၢယကပၤဧါ, ဒီးနဘၣ်တဲဝဲ, တၢ်လၢမုၣ်ကီၤလံၢ်, မုၣ်ကီၤလံၢ်န့ၣ် အစိကမီၤဒိၣ်, မုၣ်ကီၤလံၢ်န့ၣ် တၢ်တဟါန့ၣ်န့ၣ် ယတၢ်သးဘံးထီၣ်ယၤ, တၢ်သးဘံးထီၣ်ယၤ ယအီလီၤကသံၣ်သးဘံးခံဖျၢၣ်, တဖျၢၣ်တလီၤဘၣ်, အီလီၤတဖျၢၣ်တလီၤဘၣ်, အဃိန့ၣ် ယဖှိၣ်ယါ ကျၢၢ်နီၣ်ဒ်န့ၣ်, ကျၢၢ်နီၣ်ဒ်န့ၣ် တဘိတလီၤဘၣ်နၤ, ယတဲဖိဒါ ဖိဒါ မၤတပ့ၢ်လၢၤလဲၣ် ဆဲးန့ၢ်ကသံၣ်ထံၣ်ဧါ, ဆဲးကသံၣ်သးဘံး, ဆဲးကသံၣ်သးဘံး, ဝံၤတကၠိၢ်ဖိန့ၣ် တနိးဒီဂၤန့ၣ် တၢ်ဂၢၢ်ထီၣ် သ့ၣ်ညါဘၣ် နကိာ်တၢ်ဂၢၢ်, တနိးဒီဂၤလီၤအဃိန့ၣ် ယဆံၣ်နီၤအိၣ်တသ့လီၤ, မံနီၤအိၣ်တသ့လီၤအဃိန့ၣ် ယဃၣ်ဃီၤယသးလၢယခိၣ်တခၢၣ်န့ၣ် ယကြၢးလီၤဒ်န့ၣ် မၤယစုယမဲာ်ညါန့ၣ် တနိးရူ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 န့ၣ် အိၣ်တသ့လီၤန့ၣ် 30 ဧါ ထဲန့ၣ် မုၣ်ကီၤလံၢ်န့ၣ် ဟဲဆ့ၣ်နီၤလၢယကပၤ, ဖဲနဂံၢ်စၢ်ခါန့ၣ် အဝဲဟဲလီၤနီၤ, တၢ်န့ၣ်တၢ်လီၤတဲာ်လဲၤလၢပျုၤလံဒီး တမ့ၢ်လၢ ဟဲဆ့ၣ်နီၤဖဲနကပၤဖဲအံၤလၢ ဖုတၢ်ဒိၣ်လၢခီ, ယအိၣ်ဖဲအံၤ အဝဲဆ့ၣ်နီၤဖဲယကပၤ, ဘူးဘူးဒီးယၤလီၤ, နာ်က့တတိဒီးယၤဘၣ်, မ့ၢ်မ့ၢ်မ့ၢ်, အဝဲတဖီယၤယဲဘၣ် ယတဖီယဲဘၣ်, အန့ၣ်တတဲနၤတၢ်နီတမံၤဧါ, အတဲဝဲတၢ်, အဃိန့ၣ် အဝဲတဲယၤ, နဖီ, နဖီ, နတူၢ်ကဲဒံးဧါ ဒီးယတဲအီၤဒီး တၢ်နးတဘၣ်ညါ ပတူၢ်ကဲ ယၤမ့ၢ်ဘၣ် နမ့ၢ်ဘၣ်တူၢ်နတူၢ်ကဲဧါ တဲအီၤယၤန့ၣ်, အဝဲတဲတူၢ်တကဲဝဲလဲၣ် တၢ်ပမၤကွၢ်နၤလၢနၤန့ၣ် မ့ၢ်နတူၢ်တၢ်ကဲက့ၤဧါန့ၣ်, အဃိန့ၣ် မၤကွၢ်နၤလီၤ, အဃိန့ၣ် နာ်က့န့ၣ် နၤန့ၣ် နတၢ်အိၣ်မူန့ၣ် ဃးဃ့လံမး ဝဲတဲ, အဃိန့ၣ် ယဟဲမၤကွၢ်နၤန့ၣ်, ယဟဲမၤကွၢ်နၤန့ၣ် ဒ်သိးလၢ နကဘၣ်တၢ်ယိၤထီၣ်ထီနၤ, ဘၣ်တၢ်ယိၤထီၣ်ထီနၤအဃိန့ၣ် နၤန့ၣ် နမ့ၢ်ပှၤခရံာ်ဖိသရၣ်လၢအပတီၢ်ထီ, အခါအံၤန့ၣ် နပတီၢ်န့ၣ် ထဲသိးကစၢ်ယ့ၣ်ၡူးခရံာ်န့ၣ်, ဒီးထဲသိးကစၢ်ယွၤန့ၣ်လီၤ. ယၤန့ၣ် ယမံၤန့ၣ်လၢမူခိၣ်န့ၣ် ယမံၤန့ၣ်လၢ စၤတၢ်, လူစံဖၢ, ဆၣ်တူၢ်ဂီၤ, ကိးပယၤ, နာ်က့န့ၣ် ယကနၣ်မုာ်လၢ လူစံဖၢန့ၣ်လီၤ. အဃိန့ၣ် ဆူညါန့ၣ် နတဘၣ်ကိးယၤလၢ မုၣ်ကီၤလံၢ်လၢၤဘၣ်နီၤ, ကိးယၤလၢလူစံဖၢဘၣ်လီၤ. ယၤန့ၣ် ယမံၤလၢလူစံဖၢ ယကနၣ်မုာ်လၢလူစံဖၢန့ၣ်လီၤ. မုၣ်ကီၤလံၢ်န့ၣ် တၢ်ပှၤကိးဆဲးအဲၣ် ပှၤကိးဆါသး မုၣ်ကီၤလံၢ်လံၢ်မးတံၢ်န့ၣ် ကနၣ်မုာ်ယီၤန့ၣ်, သးကနၣ်တမုာ်ဘၣ်န့ၣ် အဃိန့ၣ်, အဃိန့ၣ် အခါအံၤန့ၣ် ယဟဲတဲသကိးတၢ်နၤနၤန့ၣ် အခီပညီနၤန့ၣ် နစိကမီၤဒိၣ်လံ. အဃိန့ၣ် ကစၢ်ယ့ၣ်ၡူးခရံာ် ကစၢ်ယွၤဟ့ၣ်နၤနစိကမီၤ တမ့ၢ်ယၤဘၣ်. အဃိန့ၣ် ယဟဲတဲဘၣ်နၤ, အဝဲတဲတဲဘၣ်နၤဒီး အဃိန့ၣ် ယဟဲတဲဘၣ်နၤ, အဃိန့ၣ် နမ့ၢ်တဲယၤ လူစံဖၢဧၢ, ညိလီၤလၢရၤအူန့ၣ် ယဘၣ်လီၤ. အခါန့ၣ် နစိကမီၤန့ၣ်ဒိၣ်လံ. အဃိန့ၣ် နာ်က့န့ၣ် မၤလီၤသးကန့ၣ်တဂ့ၤသၢနၤ, ဟဲလ့ပစီနၤလီၤ. မၤလီၤသးကန့ၣ်တဂ့ၤသၢနၤ, အဃိန့ၣ်လၢ အဝဲကစၢ်ယွၤ မုၣ်ကီၤလံၢ် စီၤလူစံဖၢန့ၣ် လဲၤလၢကစၢ်ယွၤအအိၣ်, အဃ့တၢ်လၢကစၢ်ယွၤလၢကစၢ်ယွၤကအဲၣ်အီၤန့ၣ် နဖးဘၣ်ယၤ လံာ်စီဆှံန့ၣ် တဖးဝဲ. အဃိန့ၣ် အခါအံၤန့ၣ် နၤန့ၣ် နဘၣ်အဲၣ်ယၤက့ၤ. အဃိန့ၣ် သးလဲၤဃ့တၢ်သးကညီၤလၢကစၢ်ယွၤန့ၣ် ကစၢ်ယွၤတဲအီၤ စီၤလူစံဖၢဧၢ, ယအဲၣ်နၤဒ်သိးယကြၢးအဲၣ်နၤလီၤ. လၢတကြၢးအဲၣ်နၤ ယတအဲၣ်နၤဘၣ်. အဃိန့ၣ် ယတဲအီၤ ဒ်ကစၢ်ယွၤတဲ စီၤလူစံဖၢအဃိန့ၣ် ယဲယကတဲနၤဒ်န့ၣ်စ့ၢ်ကီးလီၤ. တအဲၣ်နၤခဲလၢာ်ဘၣ်, အဲၣ်တနီၤလီၤ. ဒီးအဃိန့ၣ် တဲဝဲ ဒီးအဝဲတဲဒၣ်ဒီးယၤန့ၣ် ဘျီကအိၣ် 2 နၣ်ရံၣ်ညါန့ၣ် ထံၣ်နီၤဖဲအံၤလီၤ. အဃိန့ၣ် ယတဲအီၤ နးဒိၣ်လဲၣ်နၤတၢ်အံၤဒီး တဲဒၣ်ဒီးပှၤဒီး မၤစၢ်လီၤတကဲးသ့ ယတဲအီၤယၤန့ၣ် လီၤစၢ်လီၤကဲး, ယတူၢ်ကဲထီၣ် ကဲဒံးဘၣ်ယၤ ယတူၢ်ကဲထီၣ်တကဲး. အဃိန့ၣ်တဲယၤ အခါအံၤန့ၣ် နၤန့ၣ်နစိကမီၤဒိၣ်လံ. အဃိန့ၣ် ကတဲဘၣ်နၤ တၢ်လၢကစၢ်ယွၤအလၤကပီၤအဂီၢ်န့ၣ် ယမၤ, လၢတမ့ၢ်ကစၢ်ယွၤလၤကပီၤအဂီၢ်န့ၣ် နမၤဘၣ်. အဝဲတဲယၤ လၢကစၢ်လၤကပီၤအဂီၢ်န့ၣ် ယမၤ, လၢတမ့ၢ်ကစၢ်ယွၤလၤကပီၤအဂီၢ်န့ၣ် ယမၤဘၣ်. နၤန့ၣ် နတၢ်စူၢ်တၢ်နာ်န့ၣ် လၢထီၣ်ပှဲၤထီၣ်လၢကစၢ်ယွၤလၤကပီၤအဂီၢ်န့ၣ် ဟဲမၤနၤ, ဟဲမၤနၤအဃိန့ၣ်န့ၣ် အခါန့ၣ် ယသ့ၣ်ညါလံ, နၤန့ၣ် အပတီၢ်ထီၣ်ဘးလံ. အဃိန့ၣ် မ့မ့ၢ်လၢနၤန့ၣ် ယတဟဲလ့ပစီလၢနၤလၢၤဘၣ်. ဘၣ်မနုၤန့ၣ် ယလ့ပစီအခွဲးတအိၣ်လၢၤဘၣ်. ယတၢ်အိၣ်မူန့ၣ် အပတီၢ်ဖုၣ်နီၢ်နၤ, နၤန့ၣ် နပတီၢ်ထီနီၢ်ယၤလံ. အဃိန့ၣ် ယတမၤလၢနၤလၢၤဘၣ်. အဃိန့ၣ် ယမၤလၢပှၤဂၤလီၤ. စးထီၣ်ဖဲန့ၣ်န့ၣ် အိၣ်တယံာ်တမီၢ်ဘၣ်ဒီး ခံနွံဧါ, ယဖိသဒါန့ၣ် လီၤတဲာ်တၢ်ဒဲးဘးပူၤ, လီၤတဲာ်လၢတၢ်ဒဲးဘးပူၤ. ဖုသရၣ်ဒိၣ်တၢ်န့ၣ် အဝဲဟဲပတြၢၤနၤ ဘၣ်ဆၣ်နာ်က့ အကူၣ်တရံးလၢပှၤကါဃၢၤန့ၣ်ထံၣ်န့ၣ် ကူၣ်တရံး, သးလၢပှၤဂၤန့ၣ် သးမၤမး. အဃိန့ၣ် မ့မ့ၢ်လၢနၤန့ၣ်တမၤလၢၤဘၣ်. အဃိဒီး အဝဲတဲ နၤန့ၣ် နတသ့ၣ်ညါတၢ်ဘၣ် နတကျၢၤဘၣ် တဲယၤန့ၣ် အဝဲဒၣ်စီၤစၤတြး စီၤမ့ၡး စီၤဘ့နကိး ပှၤသၢဂၤန့ၣ် အဝဲသ့ၣ်တၢ်နာ်ဒိၣ်နၤဧၢ. အဃိန့ၣ် သးကွၢ်ပှၤသၢဂၤတၢ်နာ်ဒိၣ်အဃိန့ၣ် ဒ်သိးကဒိၣ်အါထီၣ်န့ၣ် ယဘၣ်မၤအီၤ. ယလဲၤတဲလၢပှၤခိၣ်ပှၤနၢ် ဘၤဘူလိၣ်ခိၣ်နၢ်ရၢန့ၣ် စီၤစၤတြး စီၤမ့ၡး စီၤဘ့နကိးန့ၣ် အအိၣ်လၢစီၤပၤနဘူၤခၣ်နစၢ်အကပၤန့ၣ် စီၤပၤနဘူၤခၣ်နစၢ်အဲၣ်ဝဲဒိၣ်နီၢ်သုဒ်န့ၣ် အတကွၢ်မုာ်အီၤ, ကွၢ်မ့ၢ်မုာ်မၤသံကွံာ်သု. အဃိန့ၣ် အဝဲပှၤပဒိၣ်ပရၢန့ၣ်တဲ မၤသံဘူၣ်ဧါ, အဝဲစီၤပၤ အဝဲန့ၣ်တဲဒၣ်ဒီးနၤဖးယံာ်ဖးယီၤညါနီၤ, 2 နၣ်ရံၣ်ဘျဲၣ်. ဖုသရၣ်ဒိၣ် ယကအဲၣ်ဒိးဒုးကွၢ်ဂိၤမီၣ်တကိးလၢဖုသရၣ်ဒိၣ်တၢ်အိၣ်သးစဲးနီၤ. ဖုသရၣ်ဒိၣ်န့ၣ် ထီဘိန့ၣ် အဝဲလဲၤထီၣ်ဘါယွၤ အကဲက့ၤဖဲလၢ တၢ်ဆိၣ်ဂ့ၤပျၢ် လၢတၢ်ဒိးဘျၢပှၤထံမဟါကီၢ်တနွံန့ၣ် အဝဲဖး ပတဲယၤလၢတၢ်ဂံၢ်တၢ်ဘါဖးကၢညါ ပကလဲၤမူထီၣ်တအဲၣ်ဘၣ်. ဖုသရၣ်ဒိၣ်တဲဝဲယွၤပှၤသုးဖိဒီး ပိာ်ခွါဒီး တလိၣ်မူသးဘၣ် သးကဟးက့ၤလၢသးကီၢ်လီၤ. လၢတၢ်ဘျၢထံလီၤန့ၣ် ဖုသရၣ်ဒိၣ်ခါထီၣ်တခါတခါန့ၣ် ဘၣ်ဖီၣ်ဂၢၢ်က့ၤတၢ်န့ၣ် အဃိသတးန့ၣ် အဝဲမ့ၢ်ပှၤလၢ မိၢ်ပၢ်တဂၤလၢဂၢၢ်ကျၢၤနီၢ်ကီၢ်လၢသူၣ်လီၤတ့တၢ်အိၣ်ဖှိၣ် မုၢ်လုၢ်ဆါသူၣ်လီၤယတ့တၢ်အိၣ်ဖှိၣ်တီၤပျၢ်ဒ့နီၤ ဒီးတဘျုးဖုလၢ တၢ်မူထီၣ်က့ၤထီၣ်လၢဖုသရၣ်ဒိၣ် အတၢ်စူၢ်တၢ်နာ်ဂၢၢ်ကျၢၤနီၤ ဟ့ၣ်ဒုးကွၢ်ဂိၤမီၣ်တကိးနီၤ. ဖုသရၣ်ဒိၣ်ဘၣ်မၤဒီး oxygen အဒၢမးမးလီၤနီၤ. အဝဲ oxygen ဒၢလီၤဆီ ဒီးလီၢ်ဒါလၢဖုသရၣ်ဒိၣ်ဒါဝဲဒၣ်တဘ့ၣ်န့ၣ် ကဘၣ်ကိၢ်လၢာ်ထီဘိ မ့ၢ်ဆွံထီၣ်မ့ၣ်အူန့ၣ် ကဘၣ်ကိၢ်လၢာ်ထီဘိ. အဝဲအံၤတခါအံၤ တၢ်ခါအံၤ အဟဲလၢလီၤဖုသရၣ်ဒိၣ် လၢတၢ်ခါအံၤ အဟဲကျဲဖဲလီၤ. အဒၢဖဲန့ၣ် အကဲလၢမ့ၣ်အူစဲးတၢ်မနုၤန့ၣ်နီၤ. ယဖိခွါန့ၣ် ပှ့ၤန့ၢ်ယၤ, အပှ့ၤန့ၢ်ယၤ သၢမၢဘျဲၣ်လီၤ. မ့ၢ်မ့ၢ်မ့ၢ် မ့ၢ် ဖိဒီး မၤလီၤဒီး ပထံၣ်ဘၣ်ပမိၢ်ပပၢ် အလုၢ်ဒိၣ်ပှ့ၤဒိၣ်ကဲအံၤန့ၣ်နီၤ ကဲထီၣ်က့ၤပတၢ် ပတဲယၤလၢဒီပုၢ်ဝဲၢ်နီၤ ကဲထီၣ်က့ၤ ယတၢ်စူၢ်တၢ်နာ်တခါ လၢအခံတခါလၢဖုသရၣ်ဒိၣ်သူၣ်လီၤန့ၢ်တ့ၢ်လံယၤန့ၣ် ဒီးယပၢ်န့ၣ်တၢ်အိၣ်ဖှိၣ်သးပှၢ် ဘၣ်ဆၣ်သနာ်က့ယဲဒၣ်န့ၣ် ယအိၣ်မူအါဘျီန့ၣ် အတပီၢ်ကျိၤပီၢ်ကျဲက့ဘၣ်. ဘၣ်ဆၣ်နာ်မ့ၢ်တၢ်နာ်ယွၤဒ်သိးယတဲဒီပုၢ်ဝဲၢ်တလီၤစှၤနီတက့ၢ်ဘၣ်. ခီပညီနၤန့ၣ် တၢ်နာ်အိၣ်ဘၣ်ဆၣ်တလၢတပှဲၤဘၣ်. တလၢတပှဲၤဘၣ်. ဆူညါန့ၣ် တစၢၤမၤလၢပှဲၤထီၣ်က့ၤသုနၤ တၢ်ဘျုးတၢ်ဘျုး ဘၣ်မၤဝဲသ့. ကဲ ဒီပုၢ်ဒီဝဲၢ်ကတၢၢ်တခါနီၤ လၢယဟဲ interview ဖုသရၣ်ဒိၣ်နူၤဖီတဟါညါအံၤ တဂီၤညါအံၤမး လၢဘၣ်ဃးလၢတၢ်လီၤဆူၣ်ထဲထဲညါလၢ ဘၣ်မတၤလၢဖုသရၣ်ဒိၣ်ဟဲအိၣ်ဝဲဘူၣ်လၢပှၤအိၣ်တဘူၣ်နီတဂၤဘၣ်. ယမိၢ်န့ၣ်မ့ၢ်ဟဲလီၤတပျၢ်ဘၣ်ဖဲကျဲတဘိအံၤန့ၣ် လၢညါန့ၣ် လၢအတကဲထီၣ်ပှၤခရံာ်ဖိဒံးဘၣ်ခါန့ၣ် မံမီၢ်ဝဲကဆီန့ၣ် က့ၤဒီးဆိးက့လီၤ. ဒီးယပၢ်န့ၣ်ဘၣ်ဟဲကၠီထီၣ်န့ၢ်အတၢ် တၢ် လုၢ်န့ၣ်ဒီး ဘၣ်ဟဲလုၢ်ဝဲဒီး ကိညၢ်လီၤထီဘိ တမ့ၢ်တဂၤဘၣ် တီၤဖျါဒ့ဒီတဟံၣ်န့ၣ် တၢ်တလိၣ်ကိးဝဲလိဒိၣ်ပူၤဒီး တဲပရဲ တၢ်မုၢ်ဃၢ်အိၣ်တၢ်လီၢ်ယံၤနီၤ ဒီးပှၤလိဒိၣ်ပူၤယံၤ ဖုသရၣ်ဒိၣ်ဟဲအိၣ်ဝဲန့ၣ် နမၤနၢၤအီၤ အကျဲခီဖျိဒ်လဲၣ်ဒီး နဟဲအိၣ်ဘူၣ်လၢတၢ်ဂ့ၢ်မတၤဒုအဃိလဲၣ်. အဝဲ တၢ် ယၤန့ၣ် ဒီးတဲယခီၣ်ပဃာ် အိၣ်လၢကစၢ်ယ့ၣ်ၡူးခရံာ်ကလုၢ်ကထါ ကစၢ်ယွၤကလုၢ်ကထါ လၢမးသဲအဆၢဒိၣ် 10 အဆၢဖိ 1 န့ၣ် ကစၢ်ယ့ၣ်ၡူးခရံာ်ကိးဖှိၣ်တၢ်မၢဖိဒီး 12 ဂၤန့ၣ် ဒီးဟ့ၣ်လီၤဝဲတၢ်စိတၢ်ကမီၤ. အဃိန့ၣ် ယၤန့ၣ်ယနာ်လၢ ယၤန့ၣ်ကစၢ်အတၢ်မၢဖိလီၤ. အဃိန့ၣ် ဟ့ၣ်လီၤယၤတၢ်စိတၢ်ကမီၤက့ၤ ဟီထီၣ်ဝဲတၢ်အၢတၢ်သီ သးအၢသ့ၣ်တဖၣ်လၢပှၤပူၤ ဟီထီၣ်က့ၤတၢ်အၢတၢ်သီလၢ တၢ်လီၢ်တၢ်ကျဲခဲလၢာ်န့ၣ် ဘူးလီၤ. ဝံၤဒီးလၢ နဟဲက့ၤအိၣ်ဖဲန့ၣ် ဖုရၣ်ဒိၣ်နီၤ တချုးနဟဲက့ၤသူၣ်ထီၣ်ဟံၣ်ဘၣ်န့ၣ် နဟီထီၣ်ကွံာ်ယၤ ဟီထီၣ်ကွံာ် ဟီထီၣ်ကွံာ်မး အဝဲအလီၢ်ကျဲန့ၣ် တၢ်လီၤဖျိဖးဒိၣ်ပူၤဖဲ ဖုသရၣ်ဒိၣ်ဟံၣ်ဖီလာ်နီၤ ကမီၣ်န့ၣ်ဘၣ်နီၤ မ့ၢ်ဟဲဟးဘၣ်ဒီး ကလဲၤပျးနၤ ကဲတၢ်လီၤဖျိတဆူန့ၣ် ထံလီၤန့ၣ် လီၤမးပံၤ လဲၤဖျိထီၣ်ဖးယံၤအဝဲန့ၣ် တရဲမၤခးတၢ်လၢ အအၢအသီသ့ၣ်တဖၣ်အိၣ်တၢ်လီၢ်ဖဲန့ၣ် ခဲအံၤမၤဟူသးတဘူၣ်ဘၣ် ဟီထီၣ်ကွံာ်လံန့ၣ် ဟီထီၣ်ကွံာ်လံ အဝဲ အတဆိကမိၣ်သးလၢကအိၣ်ဒံးတၢ်ကပိာ်ကပၤန့ၣ် နာ်က့ခီန့ၣ် မၤဟူသးတဘူၣ်ဘၣ်. အဝဲ ယဟဲအိၣ်ဖဲအံၤန့ၣ် လၢ ယဟံၣ်မဲာ်ညါန့ၣ် ကျဲပူၤန့ၣ် လၢညါန့ၣ် အိၣ်ထဲတၢ်ဝံၢ်ကု, အိၣ်ထဲခိး, တၢ်ဝံၢ်ခိး တၢ်လဲတၢ်ယီၤ, တၢ်လဲ တၢ်ခိးဖးဒိၣ်, အိၣ်ထဲဆီသွံၣ်ဒီးဆီဆူၣ်ဒီး မဲာ်သူမဲာ်ဂီၤသ့ၣ်တဖၣ်န့ၣ် ပှၤဘၣ်ဟဲလုၢ်တၢ်ပၢ်န့ၣ် တၢ်လုၢ်တဖၣ်န့ၣ်လီၤ. နာ်က့န့ၣ် ယဒိၣ်ဖိပှၢ် ကိးလၢကံၣ်ဒါန့ၣ် ယတဲဝဲဒၣ်သရၣ်ဒိၣ်တၢ်န့ၣ် ပှၤအိၣ်တဘူၣ်ဒီးနအိၣ်ဘူးဧါ, တၢ်အိၣ်ဘူးဝဲ, ပှၤတၢ်န့ၣ်တကဲဒီဒိၣ်နၤဒံးဘၣ်, ကဲဒီဒိၣ်ဒံးဘၣ်. အဃိန့ၣ် အကိးလီၤသးလၢဒိယၤန့ၣ်လီၤ. အဃိန့ၣ် အဝဲတဲအိၣ်မ့ၢ်ဘူၣ်ဒီးဂ့ၤဝဲန့ၣ် ကစၢ်ယွၤလၤကပီၤဖျါထီၣ်ဝဲန့ၣ်, အဃိန့ၣ် ယတဲအိၣ်ဘူးဝဲသ့, ဒီးလၢခံဒီး အဝဲဒၣ် ယအိၣ်, ယအိၣ်န့ၣ်ဒီး ယဟီထီၣ်ကွံာ်, ယဟီထီၣ်ကွံာ်အဃိန့ၣ် အခီပညီ တဲလၢနမ့ၢ်ဟးက့ၤဟးသ့မးတဘျီဘျီ, နာ်က့န့ၣ် နဟးက့ၤအိၣ်တသ့လၢၤဘၣ်, အိၣ်ထီၣ်တသ့လၢၤဘၣ်, နမၢလီၤသ့ဘၣ်လီၤ, မၢလီၤ. အဃိန့ၣ် အဝဲဟးက့ၤဟးတဘျီဘျီ, အဃိန့ၣ် မ့ၢ်ယမါတဲယၤဒ်အံၤ, ယမါတဲယၤ လၢ နအိၣ်လၢဟံၣ်န့ၣ် တၢ်တသီၣ်တသဲနီတမံၤ, ယမ့ၢ်အိၣ်န့ၣ် တၢ်သီၣ်လၢတဖၣ်လၢ်န့ၣ် ခရ ခရ ခရ, မၤသးယသးပှၤခွဲးတၢ်န့ၣ်, ခွဲးတၢ်လၢမ့ၢ်ကဝၤနီၢ်ခွဲးန့ၣ်မး, မ့ၢ်ကဝၤနီၢ်ပီၤတရၤ နီၢ်ပီၤတရၤန့ၣ် အသီၣ်ယါန့ၣ်, ဝဲဒၣ်တၢ်အိၣ်ဘၣ်လီၤလီၤလၢအသီၣ်မၤသးဒ် ကျီၢ်, ကျီၢ်ကိးန့ၣ်, ဒ်သိးပှၤကညီအကိးလီၤအသီၣ်ဒ်သိးကျီၢ်န့ၣ် သီၣ်ဘၣ်ယၤဘျီဘျီဘျီန့ၣ် ထံၣ်ဝဲလၢအမိၢ်ပှၢ်ဒံး ဟဲကဒုကဒု, အဝဲအခါန့ၣ် ဘၣ်လီၤလီၤန့ၣ် အတၢ်ဟဲဆ့ၣ်နီၤလၢသးကပၤ, ဟဲဒ်န့ၣ်ဧါ, အဆ့ၣ်နီၤလၢသးကပၤ သးခံန့ၣ်လံ တၢ်လံာ်စီဆှံသးပာ်လၢသးကပၤထီဘိလဲၣ်, တၢ်ယတဲပျးယမါမး, လၢမးသဲအခိၣ် 4 န့ၣ်, မးသဲအခိၣ် 4 န့ၣ် ကစၢ်ယ့ၣ်ၡူးခရံာ်ဟီထီၣ်ဝဲ တၢ်မုၢ်ဃၢ်န့ၣ်, အမုၢ်ကီၤလံၢ်န့ၣ် အဃိန့ၣ် တဲပျးဒီးအဝဲဖးဝဲလံာ်စီဆှံဒီး ဟီထီၣ်ဝဲလၢကစၢ်ယ့ၣ်ၡူးခရံာ်မံၤစိမိၢ်လီၤမး, ဘၣ်လီၤလီၤဂီၤထီၣ်ထဲအစုနၢတဘိ တၢ်ဂီၤထီၣ်စုနၢတၢ်ပဟိဒံး, ဂီၤထီၣ်စုနၢတဘိန့ၣ် သးကွၢ်ဒီးတၢ်ပဟိဒီးတြီၢ်စုနၢတဘိဒီး ဟဲဂီၤထီၣ်လၢ အဝဲဖုဒါ သ့ၣ်ဘၣ်ဆၢခိၣ်ဒီး နဲစုဒ့ အစုနၢခီဒုး ထဲစုဒ့ နာ်က့တၢ်ပဟိဃီဆံးကီး, ဆံးကီး, ဃီန့ၣ် မၤဃိဝဲအစုန့ၣ်, ကိးလဲၤကိးလဲၤကိးလဲၤယၤန့ၣ်, သးကွၢ်, တပျံၤ, တပျံၤနၤဧါ, ဖံသရၣ်မုၣ်န့ၣ်တပျံၤက့ဘၣ်, အဝဲတမ့ၢ်ဘၣ်, မ့မ့ၢ်ယၤဒ်ဘၣ်ဒီးယကထူထီၣ်ယဆ့ယယၣ်ယကတၢၢ်ဝဲလီၤ, အဝဲန့ၣ် အဝဲသးတပျံၤ သးမၤန့ၢ်လံာ်စီဆှံဒီး သးဟီထီၣ်ဝဲလီၤမး, လီၤမးက့ၤလီၤ, အဃိန့ၣ် ဘၣ်ဘျီဘျီန့ၣ် ဟဲသီၣ် လၢတပှၢ်ခိၣ်န့ၣ်, ကြၢး ကြၢး ကြၢး, ဒီးသးကွၢ် တထံၣ်ဂၤနီတဂၤဒီး, အဃိန့ၣ် သးဖးထီၣ်လံာ်စီဆှံ ဒီးလီၤမၢ်လီၤ. ဒီးလၢခံန့ၣ် ပတၢ်ပသးပှၢ်လံ, ပဒီမါဝၤခံဂၤန့ၣ် သးပှၢ်ခံဂၤလၢာ်, အဃိန့ၣ် ပလဲၤလၢတၢ်ဆါဟံၣ်လၢက့ၢ်မဲ, လဲၤလၢတၢ်ဆါဟံၣ်လၢက့ၢ်မဲဒီး အဝဲဖိဒိၣ်ခွါလၢအမ့ၢ် ကၠီၤကြၢးအဂၤန့ၣ်, မ့ၢ် ကၠီၤကြၢးန့ၣ် တဲယၤဒီး ပှၤလၢခံသးတမၤလၢၤဘၣ် ရၣ်ဧၢကိးယၤလၢရၣ်မး, ပဝၤသးဂဲၤသးတပှၢ်လီၤ သးဟဲမံအိၣ်ခိးဖုသရၣ်ဒိၣ် တိခိၣ်န့ၣ်သးတၢ်အီၤမး, ဟ့ၣ်ဘၣ်သးထံၣ်မးယဲလဲၣ်, သးတိတပှၢ်တၢၢ် သးမံတဝးမုၢ်န့ၣ် ကဲနီၤ, ဆူမဲာ်ညါန့ၣ် ပကတဲဘၣ်ဃးဖုသရၣ်ဒိၣ်အတၢ်ဟ့ၣ်လီၤသးသ့ၣ်တဖၣ်လၢ အဝဲဟဲကၠီန့ၢ်ပှၤတၢ်သးခုကစီၣ်, ခီၣ်ထံးခီၣ်ဘိန့ၣ် တီၤပျၢ်ဒ့န့ၣ် အိၣ်ထဲပှၤအီပံၤအီဖၠါလဲၤလဲၤလီၤ, ဒီပုၢ်ဒီဝဲၢ်နီၤ, အိၣ်ထဲပှၤအီပံၤ ပှၤအီဘုတကူဘၣ် ပှၤတူၢ်ငါအီၤန့ၣ် ထီၣ်သွဲၣ်မုၢ်န့ၣ် ပှၤလဲၤထုးဝဲ ပှၤပာ်ဝဲအရ့ဒိၣ်နီၣ်မ့ၢ် ဟံၣ်ဖိဃီဖိအဘုသးတကပၤဒံး, အဃိသတးန့ၣ် ကဲထီၣ်ဝဲတၢ်ကီတၢ်ခဲလၢဃုာ်ဒီးယပၢ် ဘၣ်ဆၣ်သနာ်က့န့ၣ် လၢဃုာ်ဒီးယပၢ်လၢအီပံၤအီဖၠါကိးဒဲးဒဲး, ဖုသရၣ်ဒိၣ်မၤဝဲဒ်လဲၣ်န့ၣ် အဝဲ ကျဲးစၢး ဖဲန့ၣ်ပှၤခရံာ်ဖိတအိၣ်ဒံးဘၣ်, တအိၣ်ဒံးဘၣ်. ဖုသရၣ်ဒိၣ်လဲၤဟံးန့ၢ်ဘုသး လဲၤဃ့န့ၢ်ဘုသးလၢမဲဆီးလၢသရၣ်ဖးယုၢ် သရၣ်ကၠးတံၢ်အိၣ်န့ၣ်ဒီး ဟဲက့ၤနီၤလီၤဝဲပှၤဒူပှၤသဝီဖိသ့ၣ်တဖၣ်လၢ အသၣ်ဝံၤလီၤဒိန့ၣ်, ဒီးသဒီၣ်အုၣ်န့ၣ် မ့ၢ်တၢ်လၢအလိၣ်ဒိၣ်လီၤဆၢကတီၢ်ဖဲန့ၣ်, ဖုသရၣ်ဒိၣ်ဟဲက့ၤကၠီဖျီန့ၣ် ဖုသရၣ်မုၣ်ထၢထီၣ် ထၢထီၣ် ပှၤဒၢးအိၣ်ပှဲၤဒၢးလီၤ တီၤဖျါဒ့န့ၣ် နီၤဝဲကိးဒဲးဒဲး, ဒီးအံသၣ်ဆိမိၣ် မိၢ်ဂံၢ်ခဲလၢာ်ခဲဆ့ဒီးဘုဘ့ၣ်ဘုသး, ဖုသရၣ်မုၣ်န့ၣ် တဲဖုသရၣ်ဒိၣ် ဒီးနတလဲၤဟံးလၢသဒီၣ်အုၣ်လၢဆိမိၣ်လၢမိၢ်ဂံၢ်သၣ် တၢ်အိၣ်ဖှိၣ်ဖိတအီၣ်ဘၣ်လၢၤဘၣ်, ဒီးဘုသးမး, ဒီးတၢ်ပမၤတဘၣ်ဒံးယဲ အိၣ်ခိးဒီးဆၢကတီၢ်မ့ၢ်ဘၣ်ဒီး ပကလဲၤကဲ, ပှၤယမ့ၢ်နီၣ်ဘၣ်အဝဲ တၢ်ဂ့ၢ်တခါန့ၣ် အလီၤဆိကမိၣ်မး အလီၤကဲထီၣ်တၢ်သးဘၣ်ဒိတခါလၢ ပမိၢ်ပပၢ် အတၢ်ရဲၣ်တၢ်ကျဲၤလၢပဂီၢ်မးနီၤ. ဟ့ၣ်ဒုးကွၢ်သုလၢဖုသရၣ်မုၣ်အဂီၢ်တခါန့ၣ် အဝဲလဲၤသရၣ် ဖုသရၣ်ဒိၣ်လံနီၤ, အက့ၤအိၣ်ခိးဖုသရၣ်ဒိၣ်လံ. ဘၣ်ဘၣ်ဒီပုၢ်ဒီဝဲၢ်ဒီး မ့ၢ်ယဟဲ interview ဖုသရၣ်ဒိၣ်ဒီး ယကဟ့ၣ်ဒုးကွၢ်ညီသုလီၤတံၢ်လီၤဆဲးနီၤ. အဝဲဖုသရၣ်မုၣ်အတၢ်ဂီၤ မ့ၢ်သုကွၢ်ဖျါတဖျါသ့ၣ်ညါဘၣ် ယဆိသးလၢကဖျါနီၤ. အဝဲန့ၣ် ဖုသရၣ်ဒိၣ်မ့ၢ်ပှၤတဂၤလၢတီဒီး အသးဘိအအဲၣ်ဒိးလီၤတံၢ်လီၤဆဲး, အဃိသတးန့ၣ် ကစၢ်ယွၤပာ်တီပာ်လိၤဝဲအီၤန့ၣ်လီၤ. ကဲထီၣ်တၢ်မၤလိတၢ်ကွၢ်လိ, တမ့ၢ်ထဲလၢပှၤခရံာ်ဖိဘၣ်, ပှၤခိၣ်ပှၤနၢ်လၢတမ့ၢ်ပှၤခရံာ်ဖိဘၣ်သ့ၣ်တဖၣ်န့ၣ် စံးထီၣ်ပတြၢၤဖုသရၣ်ဒိၣ်လၢယနၢ်ပူၤန့ၣ် တကးန့ၢ်အဂၤ 10 ဘၣ်. တၢ်လၢပူၤကွံာ်သ့ၣ်တဖၣ်ခီဖျိလၢကစၢ်ယွၤပာ်တီပာ်လိၤအဃိနီၤ. ပတၢ်အိၣ်မူဒ်အံၤတကလုာ်န့ၣ် ဒီပုၢ်ဝဲၢ်နီၤ ပမၤဘၣ်အကီဒိၣ်မး ပကဲပှၤဟီၣ်ခိၣ်ဖိနီၤ. တမ့မ့ၢ်လၢပမၤထဲပကၢ်တၢ်ဘၣ်သးန့ၣ် ပကွၢ်လိဖုသရၣ်ဒိၣ်တန့ၢ်နီတဘျီဘၣ်, တစိၤတဃၣ်ပှၤအံၤမးနီၤ. အဃိသတးန့ၣ် ယစံးဘျုးဘၣ်က့ၤစ့ၢ်ကီး အဝဲဒၣ်ယဒီပုၢ်ဝဲၢ်ပှၤကွၢ်တၢ်ဖိ ပှၤကွၢ်ယ clip video သ့ၣ်တဖၣ်နီၤ. ဒီး မ်ကစၢ်ယွၤလၢမူဝဲတဂၤနီၤ တၢ်ထံတၢ်တီယွၤကအံးလီၤကွၢ်လီၤသု ကစၢၢ်ခီဖျိသု ဒ်သိးသုတဘၣ်တၢ်လ့ပစီအဒိၣ်အမုၢ်တဂ့ၤဒီး ကခီပူၤဖျဲးသုခဲလၢာ်ခဲဆ့လၢ အကဟုကယာ် အတၢ်စိတၢ်ကမီၤဖီလာ်နီၤ. လၢခံတ clip န့ၣ် ယကအဲၣ်ဒိးလဲၤ interview ဒီး တၢ်မၢဖိတဂၤ အဝဲဒၣ် ဖုဖီမုၢ်ဖုန့ၣ် သရၣ်နီၤ တၢ်ဖိသရၣ်စၢၤလံဧါ. အဝဲတၢ်မၢဖိတဂၤဖဲန့ၣ် အဝဲကဲလိဒိၣ်ပူၤလၢပှၤမၤတဘူၣ်နီတဂၤဘၣ်. ဒီးအဝဲက့ၤအိၣ်ဝဲဖဲန့ၣ် သူၣ်လီၤသးဖဲန့ၣ်ဒီး ကဲထီၣ်ပှၤခရံာ်ဖိဒီး နီၣ်ထီၣ်ကွံာ်ဝဲတၢ်သ့ၣ်တဖၣ်န့ၣ် သရၣ်သမါ ဖုသရၣ်ဒိၣ်လဲၤနီၣ်ထီၣ်က့ၤနီၤ. ဒီးပှၤဒုၣ်တၢ်အီၣ်မးန့ၣ် လဲၤနီၣ်ထီၣ်ကွံာ်ဖျိးဘျီဃီန့ၣ် ခါန့ၣ် ကဲထီၣ်က့ၤဝဲတၢ်အိၣ်ဖှိၣ်အတၢ်မၤလီၢ်တခါဒီး သရိာ်စိမိၤသူၣ်ထီၣ်သးဃံဃံလၤလၤနီၤ. အဝဲန့ၣ် ယကလဲၤသံကွၢ်တၢ်ဂ့ၢ်တၢ်ကျိၤလၢအဘၣ်သဂၢၢ်ဝဲသ့ၣ်တဖၣ် ဆူမဲာ်ညါတ clip နီၤ. တၢ်တ clip အံၤနီၤ စံးဘျုးစံးဖှိၣ်ဒီပုၢ်ဒီဝဲၢ်ကိးဒံကိးဂၤဒဲး. ဘၣ်မနုၤလဲၣ် ယဃၣ် camera မဲာ်လၢတပၤအံၤ ယမ့ၢ်ယတဲတၢ်လၢစုစ့ၣ်ဒီး သုကကွၢ် ယစုတပၤစုစ့ၣ်နီၤ သုကဆိကမိၣ်လၢစုထွဲ အဝဲဟဲကွၢ်ကဒါတၢ်လၢတပၤနီၤ. ခီဖျိလၢပှၤဒိးန့ၢ်ပှၤလီၤတံၢ်လီၤဆဲးဒီး တအိၣ်ယဲၢ်ဘၣ်ဒီး ပဆီလီၤယဲၢ်ပတဲညီနၤဃီ. အဃိသတးန့ၣ် ပစံးဘျုးစံးဖှိၣ်သုကိးဒံကိးဂၤဒဲးနီၤ. ကစၢ်ယွၤကဆိၣ်ဂ့ၤသု က့ၤလီၤကွၢ်လီၤသု ဒ်သိး ထီဘိလၢသုခီဖျိဘၣ်လၢသုတၢ်ဖံးတၢ်မၤပူၤခဲလၢာ်ခဲဆ့န့ၣ် ဖုသရၣ်ဒိၣ် သ့ၣ်နီၣ်ဖုသရၣ်ဒိၣ်လၢတၢ်ထုကဖၣ်ယ့ၣ်နီၤ လၢနီၢ်သးပှၢ်ဆၢကတီၢ်ဝဲအိၣ်က့ၤဝဲထဲတဂၤလီၤ. ဒီးဖိအဒဲၣ်မုၣ်န့ၣ်ဒီးကွၢ်ထွဲအီၤ ဘူးဘူးတံၢ်တံၢ်ဘၣ်တဘျီဘျီန့ၣ် နးတချုးယ့ၣ်နီၤ. ကျဲးစၢးလဲၤထီၣ်လၢသရိာ်ပူၤန့ၣ် တကဲဘၣ်ဒီး ဖုသရၣ်ဒိၣ်လဲၤတကုာ်အိၣ်ဘှံးကသါ ဘၣ်ခးလီၤကသုၣ်တၢ်သးဘံးမးမးလီၤ. အဃိသတးန့ၣ် ယဲန့ၣ် ယတသးပ့ၤနီၣ်ဘၣ်. ဘၣ်မတၤဒ်လဲၣ် မ့ၢ်ဘၣ်ဃးလၢ ပတဲယၤလဲၣ် လၢတၢ်သူတၢ်စွဲခါဒုးပှၤ ယမၤစၢၤ ယဖုသရၣ်ဒိၣ်တန့ၢ်နီတဘျီဘၣ်နီၤ. ဘၣ်ဆၣ်သနာ်က့ ကစၢ်ယွၤဆိၣ်ဂ့ၤအီၤ ကစၢ်ယွၤအံးကွၢ်အီၤ ဒၣ်တၢ်ဒ် အဝဲမ့ၢ်ပှၤလၢဆၢထၢၣ်ဂၢၢ်ကျၢၤလၢတၢ်စူၢ်တၢ်နာ်တဂၤဒီး သူၣ်ထီၣ်လံ တ့ၢ်လံယွၤဘီမုၢ် ခါဆူညါပကအိၣ်ဒီးတၢ်သူၣ်ထီၣ်ဒိၣ်ထီၣ်က့ၤတရီတဖျၢၣ်န့ၣ် ပတရီတဖျၢၣ်ဆံးတလၢပှၤပှဲၤလံန့ၣ်နီၤ. ဒီးဟးဂီၤလံန့ၣ် ဟးဂီၤလံ ပထဲအလီၢ်န့ၣ်ဝံၤလံ ဘၣ်ဆၣ်သနာ်က့ဆူညါ အိၣ်တ့ၢ်က့ၤ 3 နံၣ်န့ၣ် ပကသူၣ်ထီၣ်တၢ်အိၣ်လၢ 5 နံၣ်တၢ်တီၢ်ပူၤ အဃိသတးန့ၣ် မ်တုၤလၢပသူၣ်ထီၣ်တဘျီဒီး တမူတကိး ဒီပုၢ်ဒီဝဲၢ်လၢအိၣ်လၢကီၢ်ပူၤကီၢ်ချၢသ့ၣ်တဖၣ်ဒီး ကသ့ၣ်နီၣ်ပှၤလၢတၢ်ထုကဖၣ်က့နီၤ. သုတၢ်မၤစၢၤလၢအမ့ၢ်အိၣ်က့ဒီး မ်သုကဟ့ၣ်လီၤလၢယွၤဘီမုၢ်တၢ်သးခုကစီၣ်အဂီၢ်န့ၣ် သုကဒိးန့ၢ်ဘၣ်ဖုသရၣ်ဒိၣ်အသး အၤမ့ၣ်. တၢ် percent ခံ percent ကလီၤဒၣ်ဝဲလၢသုဟံၣ်ဖိဃီဖိအပူၤဒီး သုတၢ်အိၣ်မူပူၤတက့ၢ်နီၤ. တၢ်ဘျုး ဒီးတၢ်ယူးယီၣ်ပာ်ကဲအါန့ၣ်လီၤ. တၢ်ဘျုး. တၢ်ဘျုး.